ကဲ ဟါလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲးမ့ၢ်နီၤ, ထံၣ်လိာ်ကဒီးသးလၢတၢ်ကစီၣ်ခဲခဲအံၤတခါမ့ၢ်နီၤ. ဒီးတၢ်ဂ့ၢ်တၢ်ကျိၤတၢ်ကစီၣ်လၢခဲခဲလၢယကအဲၣ်ဒိးတဲတခါအံၤန့ၣ် ဒီပုၢ်ဒီဝဲၢ်နီၢ်နီၢ်န့ၣ် ယတဘၣ်သးတဲဒံးဘၣ်မ့ၢ်နီၤ. အဃိသတးဒီးတၢ်ဂ့ၢ်တၢ်ကျိၤဝဲန့ၣ် အဝဲဆိကမိၣ်သးလၢတၢ်ဂ့ၢ်တၢ်ကျိၤမ့ၢ်ဝံၤမးဒီး ယကပာ်အီၤလၢတၢ်ကစီၣ်အပူၤ. သနာ်က့ခဲခဲအံၤ ပထံၣ်ဘၣ်ဝဲဒၣ်လၢပယီၤတၢ်ကစီၣ်တတီၤန့ၣ် ဟးထီၣ်လံမ့ၢ်နီၤ, လၢ ဆွံဖံမံၤန့ၣ် အဝဲကွဲးလီၤဝဲလံအဃိသတးဒီးနီၤ အဝဲပမၤတဘၣ်လၢၤဘၣ်, ကွဲးလီၤဝဲလံဒီး အဝဲတၢ်ကဲထီၣ်သးလံမ့ၢ်နီၤ. အဃိသတးဒီးန့ၣ် အဝဲန့ၣ် ယဲယကစးတဲဖျါလၢကညီကျိာ်တနံၤညါအံၤမ့ၢ်နီၤ. ဒီးခဲခဲအံၤန့ၣ် နီၢ်နီၢ်တၢ်ရဲၣ်တၢ်ကျဲၤတဝံၤဒံးဘၣ်ဖၢမုၢ်မ့ၢ်နီၤ. အဝဲဒၣ်အဃိန့ၣ် ပသ့ၣ်ညါဒၣ်တၢ်ဘံၣ်တၢ်ဘၢလၢသုးမုၢ်သံၣ်ဘိအဂီၢ်န့ၣ် သနာ်က့ခီဖျိလၢပယီၤတၢ်ကစီၣ်သ့ၣ်တဖၣ်န့ၣ် ဘိးဘၣ်ရၤလီၤဝဲလံမ့ၢ်နီၤ, ကွဲးထုးထီၣ်ဖးလီၤဝဲလံာ်လံအဃိသတးဒီး အဝဲယက အဃိန့ၣ် ဆိကမိၣ်န့ၣ် ပှၤ share ဝဲဒီဒူၣ်လံမ့ၢ်နီၤ, ပှၤ share ဝဲဒီဒူၣ်လံအဃိန့ၣ် ပယီၤသ့ၣ်တဖၣ်န့ၣ်ဒီး အပှၤဒုးကသ့ၣ်ညါဝဲလီၤ. သနာ်က့န့ၣ် ခီဖျိလၢတၢ်ဂ့ၢ်ဝဲယဖီခိၣ်အဃိဒီးနီၤ ယဲယကဟဲတဲကျဲလၢကညီကျိာ်နီၤ, တၢ်ဂ့ၢ်ကဲထီၣ်သးခဲခဲအံၤန့ၣ်နီၤ အဝဲဒၣ် ယသ့ၣ်ညါထွဲလၢအခီၣ်ထံးတုၤလၢကတၢၢ်လီၤမ့ၢ်နီၤ. ဘၣ်မနုၤအဃိလဲၣ် သမုၣ်သကိးတအိၣ်ဖဲန့ၣ်ဒီး အဝဲပသ့ၣ်ညါလီၤတၢ်ဂ့ၢ်တၢ်ကျိၤတၢ်ကဲထီၣ်သးအံၤ, ဒီးပသ့ၣ်ညါဘၣ်ဝဲဒၣ်လၢလါ November အသီ 20 လၢကီၢ်မုၢ်နုာ်တကပၤအံၤ မ့ၢ်ဝဲဒၣ်အသီ 20 ဟါလီၤခီ, ဘၣ်ဆၣ်သနာ်က့ခဲခဲလၢကညီကီၢ်တကပၤန့ၣ် လါ November ထီၣ်ဝဲဒၣ် 21 သီ အဝဲထီၣ်လၢဂီၤခီတကပၤလံ. ဒီးတနံၤညါအံၤန့ၣ် တၢ်လီၢ်တၢ်ကျဲလၢအမ့ၢ်ဝဲဒၣ်သုးက့ဃု တၢ်ပၢဟီၣ်ကဝီၤလၢဒူပျၢ်ယၤကီၢ်ရ့ၣ်မ့ၢ်နီၤ, လၢပသ့ၣ်ညါတၢ်လီၢ်လၢအအိၣ်ဝဲဒၣ်လၢတလၢၤကီၢ်စဲၣ်အဆၢ ဘူးဝဲလၢနိၣ်တကီကီၢ်ဆၣ်တပၤ ဒ်မ့ၢ်ဝဲမုၢ်ဒိၣ် နိၣ်တကီကီၢ်ဆၣ်ဟီၣ်ကဝီၤတၢ်ပၢလၢအမ့ၢ်ဝဲနိၣ်တကီဝဲတပၤန့ၣ်မ့ၢ်နီၤ, ဒီးပသ့ၣ်ညါဘၣ်ဝဲဒၣ်လၢ တီတလ့သဝီ အဝဲဒၣ်နီၤ အဝဲတီကလ့သဝီ တီတလ့လၢတီကလ့သဝီဖဲဖဲန့ၣ် မီၤစိရိၤပၢၤကီၢ်သုးတၢ်လီၢ်ဖဲဖဲန့ၣ်နီၤ ပသ့ၣ်ညါဘၣ်ဝဲဒၣ်လၢ KNLA ဒီး KTLA သုးပာ်ဖှိၣ်ဒီးသိၣ်မှံၤသုးသ့ၣ်တဖၣ်နုာ်လီၤခးဝဲဒၣ် သုးမီၤစိရိၤပၢၤကီၢ်အလီၢ်လံန့ၣ်လီၤ. နီၢ်နီၢ်ယတအဲၣ်ဒိးတဲဒံးဘၣ် ခီဖျိလၢပယီၤသ့ၣ်တဖၣ် ကရီကွဲးထီၣ်တၢ်ဂ့ၢ်တၢ်ကျိၤလံအဃိဒီး ဆိကမိၣ်ဖျါလံမ့ၢ်နီၤ, အဃိသတးဒီးပကဘၣ်တဲဖျါလီၤမ့ၢ်နီၤ. အဝဲဒၣ် ဘၣ်မနုၤအဃိလဲၣ် ဆိကမိၣ်လၢကတဲလၢတၢ်ရဲၣ်တၢ်ကျဲၤမ့ၢ်ဝံၤမးဒီးနီၤ သနာ်က့န့ၣ် မုၣ်ကီးန့ၣ် ပှၤဆဲးကျိးယၤဒၣ်ဟီ သနာ်က့ဒီးတၢ်ခဲဒုးခုၣ်လီၤလံမ့ၢ်နီၤ. သနာ်က့တၢ်ဂ့ၢ်တၢ်ကျိၤန့ၣ်ဝံၤတလၢာ်ဒံးဘၣ် သနာ်က့ဒီးအဝဲပကကွၢ်စးလၢ ကလဲၤသးခါဆူညါနီၤ. ဒီးသုးမီၤစိရိၤတၢ်လီၢ်ဖဲဖဲအိၣ်ဖဲတီကလ့န့ၣ် ပသ့ၣ်ညါဘၣ်ဝဲဒၣ်လၢ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA ကီၢ်သူလ့ၤသုးမုၢ်ဒိၣ် ဒီးကညီ အဝဲဒၣ်ပသ့ၣ်ညါဘၣ်ဝဲဒၣ်လၢကညီသုးမုၢ်ဒိၣ် အဝဲကီၢ်သူလ့ၤ Army အဖှဲးလၢ KTLA တကပၤဒီး KNLA နီၤ Lion Battalion အဖှဲးမ့ၢ်နီၤ ဒီးအဝဲပာ်ဖှိၣ်သးဒီး KNLA ဒီးအဝဲဒၣ်ပသ့ၣ်ညါဝဲဒၣ်လၢသုးခိၣ်အဲၣ်စ့ဝါလီၤမ့ၢ်နီၤ ယတဲတၢ်တီတီလိၤလိၤလီၤယၤန့ၣ် ယတအိၣ်ဃူအိၣ် အဝဲဒၣ်ယတ ပကတဲလၢယတအဲၣ်ဒိးအဲၣ်ဒိးဒိၣ်ဆံးတၢ်ဘၣ်နီၤ တၢ်လၢမၤသးနီၢ်ကီၢ်ဒီးယတဲလၢနီၢ်ကီၢ်လီၤမ့ၢ်နီၤ. ပသ့ၣ်ညါဘၣ်ဝဲဒၣ်လၢအဝဲဒၣ်သုးခိၣ်အဲၣ်စ့ဝါ တီခိၣ်ရိၣ်မဲဝဲစ့ၢ်ကီးမ့ၢ်နီၤ တၢ်တခါဒုးတီကလ့တၢ်ဒုးအံၤန့ၣ် ပသ့ၣ်ညါလၢသုးခိၣ်အဲၣ်စ့ဝါတီခိၣ်ရိၣ်မဲလိၤလိၤလီၤ. အဝဲန့ၣ်ဒုးပၣ်ဃုာ်ပၣ်ဂီၢ်ဝဲဒၣ်ဒီး အဝဲဒၣ် အဝဲ KNLA သုးပာ်ဖှိၣ် ဒီးတၢ်လီၢ်လၢအဂၤသ့ၣ်တဖၣ်ဒုးန့ၣ် KNLA သုးသ့ၣ်တဖၣ်နီၤ အဝဲသ့ၣ်တီခိၣ်ရိၣ်မဲဝဲတၢ်လီၢ်လၢအဂၤဒီးအိၣ်ဒီဒူၣ်မ့ၢ်နီၤ. ဘၣ်ဆၣ်သနာ်က့န့ၣ် မ့မ့ၢ်လၢတီကလ့တၢ်ဒုးတခါအံၤန့ၣ် ပသ့ၣ်ညါဘၣ်လိၤလိၤလၢသုးခိၣ်အဲၣ်စ့ဝါကစၢ်ဖျါဝဲမ့ၢ်နီၤ တၢ်တခါအံၤန့ၣ် ပာ်ဖှိၣ်သးဒီး KNLA သုးစ့ၢ်ကီးသုးက့ဃု သုးက့ဃုသုး ဒီး KTLA သုးခံဒူၣ်အံၤန့ၣ် ဒီးသုးသိၣ်မှံၤသုးပာ်ဖှိၣ်သ့ၣ်တဖၣ် လၢအဂၤသ့ၣ်တဖၣ်န့ၣ် နုာ်လီၤခးဝဲဒၣ်တီကလ့ ပၢၤကီၢ်သုးတၢ်လီၢ်အံၤန့ၣ် တၢ်ဒုးန့ၣ်စးထီၣ်ဝဲဒၣ်ဖဲမုၢ်ဂီၤ 5 နၣ်ရံၣ် ပသ့ၣ်ညါလၢတၢ်ရဲၣ်တၢ်ကျဲၤန့ၣ် သ့ၣ်စးထီၣ်ဝဲလၢဂီၤခီ 1 နၣ်ရံၣ်လံ ဘၣ်ဆၣ်သနာ်က့န့ၣ် ဂီၤခီ 5 နၣ်ရံၣ်န့ၣ် တၢ်ဒုးန့ၣ်စးထီၣ်ဝဲဒၣ်န့ၣ်လီၤ. တၢ်ဒုးစးထီၣ်ဝဲဒၣ်အဃိသတးဒီး ပသ့ၣ်ညါဘၣ်ဝဲဒၣ်လၢ ခဲအံၤအဆၢကတီၢ်န့ၣ် တၢ်ဒုးန့ၣ်ယံာ်ဝဲ 1 နၣ်ရံၣ်ဘျဲၣ်လံ ခီလီၤဝဲလၢ 8 နၣ်ရံၣ်လံ ဒီးပသ့ၣ်ညါစ့ၢ်ကီးလၢတၢ်ကွဲးဖီခိၣ်န့ၣ် ကွဲးလီၤဝဲလၢာ်လံဒီး ကွဲးဖျါထီၣ်ဝဲလံဒီး ပမၤဘၣ်လၢၤဘၣ်. အဃိသတးန့ၣ် ဆိကမိၣ်ကပာ်န့ၢ်တၢ်ဘံၣ်တၢ်ဘၢလၢသုးမုၢ်ဒိၣ်အဂီၢ်တစဲးဖိဒီး ခံဂီခံပၤလၢာ်လၢတၢ်မ့ၢ်ဝံၤမးတကပၤလီၤ. သနာ်က့န့ၣ် အဝဲသ့ၣ် ကွဲးဖျါထီၣ်ဝဲလၢာ်လံဒီးလၢတပၤနီၤ ခီဖျိလၢ ပှၤတဝီဖိလၢဟီၣ်ကဝီၤသ့ၣ်တဖၣ်န့ၣ် ဆှၢဝဲတၢ်ကစီၣ်ဆူ အဝဲပယီၤတၢ်ကစီၣ်လၢကဒီး အဝဲဒၣ် ဆွံဖံမံၤတၢ်ကစီၣ်သ့ၣ်တဖၣ်န့ၣ်မ့ၢ်နီၤ ကွဲးလီၤဝဲဒၣ်လံမ့ၢ်နီၤ. ဒီး အဝဲဒၣ် မၤတဘၣ်လၢၤဘၣ် ပဘၣ်တဲဖျါအီၤယံာ်လီၤနီၤ. အဃိသတးဒီးလၢတၢ်ဂ့ၢ်ဝဲအဖီခိၣ်န့ၣ် တၢ်ဒုးဝဲတဘျီညါအံၤန့ၣ် ပသ့ၣ်ညါဘၣ်ဝဲဒၣ်လၢ အဝဲဒၣ် တၢ်နုာ်လီၤခးဝဲအံၤန့ၣ် အဝဲတၢ်ဒုးဆူၣ်ဒိၣ်မး တဲဝဲဒၣ် ခံခီခံကပၤလၢာ်န့ၣ် ခးလိာ်သးဒိၣ်ဒိၣ်မုၢ်မုၢ်လီၤ. ဒီးပသ့ၣ်ညါစ့ၢ်ကီးလၢမီၤစိရိၤသုးကဘီယူၤန့ၣ် ဟးထီၣ်ဝဲဒၣ်လံမ့ၢ်နီၤ. သနာ်က့န့ၣ် ကဘီယူၤန့ၣ် ဟးထီၣ်လၢမုၢ်ဂီၤ 2 နၣ်ရံၣ်န့ၣ် ကဘီယူၤန့ၣ် ဟးထီၣ်ပာ်လၢန့ၣ်လံ. ဒီးကဘီယူၤန့ၣ် ဟးထီၣ်ဝဲဒၣ် ကဘီယူၤန့ၣ် အအိၣ်ဝဲလၢမီၤဘံၤတၢ်စခါန့ၣ် ဟးထီၣ်တဒူၣ်နီၤ ကဘီယူၤန့ၣ် ဟးထီၣ်ဒီး ခဲကဲန့ၣ် ကဘီယူၤဟဲခးလီၤတၢ် ခးလီၤတၢ်ဒိၣ်ဒိၣ်မုၢ်မုၢ်အဆၢကတီၢ်အဃိသတးဒီး ဖဲတၢ်လီၢ်လၢအမ့ၢ်ဝဲဒၣ်နီၤ ပသ့ၣ်ညါဘၣ်ဝဲဒၣ်လၢ အဝဲ တၢ်လီၢ်တၢ်ကျဲဒ်အမ့ၢ်ဝဲဒၣ် အဝဲတီကလ့သဝီဒီး အဝဲတီကလ့ ဒီးအဝဲဒၣ် မုၢ်ဒိၣ် ဒီးအဝဲမုၢ်ဒိၣ် ဒီးအဝဲဒၣ် ကၠၤအ့စ့ကၠံ မုၢ်ဒိၣ်အကျဲမုၢ်ခိၣ်မ့ၢ်နီၤ, ကၠၤအ့စ့ကၠံဒီးမုၢ်ဒိၣ် ကကျဲမုၢ်ခိၣ် တီကလ့သဝီနီၤ, အဝဲဖဲန့ၣ် မီၤစိရိၤအသုးဖဲအိၣ်ဝဲကျဲဖးဒ့ဖဲဖဲန့ၣ်န့ၣ် ပသ့ၣ်ညါဘၣ်ဝဲတၢ်နုာ်လီၤခး, ဒီးတီကလ့သဝီနီၤ လၢအလီၢ်ခံလၢကိးနီၣ်တဲ နီၣ်တဲတပၤမ့ၢ်နီၤ, ဖဲကျဲဖးဒ့ပၢၤကီၢ်တၢ်လီၢ်ဖဲဖဲန့ၣ်န့ၣ် ဘၣ်တၢ်နုာ်လီၤခးအီၤခဲခဲအံၤန့ၣ် ဆၢကတီၢ်ခဲတၢ်အိၣ်သးတဂ့ၤဘၣ်နီၤ လၢသဝီဖိသ့ၣ်တဖၣ်အဂီၢ်န့ၣ် ဒီးတဲဝဲဒၣ်မ့ၢ်တၢ်ဟ့ၣ်ပလီၢ်စ့ၢ်ကီးသဝီဖိသ့ၣ်တဖၣ်လၢ သုတလ့ၣ်လိၤလၢ အဝဲကျဲမုၢ်ခိၣ်တဂ့ၤမ့ၢ်နီၤ, ခဲခဲအံၤန့ၣ် မ့ၢ်လၢတၢ်ဒုးတၢ်ယၤဆူၣ်ဒံးအဃိ ခံခီခံကပၤ ခးလိာ်သးဒိၣ်ဒိၣ်မုၢ်မုၢ်န့ၣ်လီၤ. ဒီးခီဖျိလၢတၢ်ဒုးဆူၣ်ထီၣ်အဃိနီၤ တၢ်လီၢ်လၢအမ့ၢ်ဝဲဒၣ်မုၢ်ဒိၣ် တီၤကလ့နီၤ အဝဲဆီနခွါ ကၠါအ့စ့ၣ်ကၠံ သိလ့ၣ်အကျဲမုၢ်ခိၣ်သ့ၣ်တဖၣ်န့ၣ်နီၤ မ်ကမျၢၢ်သ့ၣ်တဖၣ်တဘၣ်လ့လိာ်တဂ့ၤ, ဒီးကမျၢၢ်သ့ၣ်တဖၣ်လၢအအိၣ်လၢတီၤကလ့သ့ၣ်တဖၣ်န့ၣ်နီၤ မ်အဝဲသ့ၣ်ကပတုာ်ဂ့ၤ ကဂုၤက့ၤလီၢ်ခံ, ဘၣ်မနုၤအဃိလဲၣ် ခဲအံၤ မီၤစိရိၤသုးသ့ၣ်တဖၣ်န့ၣ် ခးလီၤကျိဘၣ်ဒိၣ်ဒိၣ်ဒိၣ်မုၢ်မုၢ်, ဒီးပသ့ၣ်ညါစ့ၢ်ကီးလၢမီၤစိရိၤအသုး အပၢၤကီၢ်လၢအအိၣ်လၢတခီတိၢ်တပၤစ့ၢ်ကီး ခးဃီၤကျိဘၣ်ဒိၣ်ဒိၣ်ဒိၣ်မုၢ်မုၢ်အဃိဒီးနီၤ ခဲန့ၣ် အဝဲဒၣ်တၢ်ဒုးကဲထီၣ်ဝဲဒၣ် ဒိၣ်ဒိၣ်မုၢ်မုၢ်အဖၢမုၢ်ဒံးစ့ၢ်ကီးန့ၣ်လီၤ. သနာ်က့လၢတၢ်ဘၣ်ဒိဘၣ်ထံးကဘီယူၤတၢ်ဟဲခးလီၤတၢ် တၢ်သံတၢ်ပှၢ်တၢ်ဘၣ်ဒိဘၣ်ထံးအီၤဒ်န့ၣ် တၢ်တသ့ၣ်ညါလီၤတံၢ်လီၤဆဲးဒံးဘၣ်နီၤ. ဘၣ်ဆၣ်သနာ်က့ သုးမုၢ်ဒိၣ်တကပၤန့ၣ်နီၤ အဝဲခဲခဲမ့ၢ်အလဲၤဖဲလဲၣ်က့ၤဖဲလဲၣ်အီၤဒီး ယတတဲပၠးသုဘၣ်မ့ၢ်နီၤ, အဝဲန့ၣ်တဲလိၤလိၤလီၤမ့ၢ်နီၤ. အဃိတၢ်န့ၣ် သုးမုၢ်ဒိၣ်လၢပာ်ဖှိၣ်သးခဲခဲန့ၣ် မ့ၢ်ဝဲဒၣ်နီၤ ကီၢ်သူလ့ၤ army ဒီးအဝဲဒၣ် KNLA သုးနီၤ အဝဲသ့ၣ်နုာ်လီၤ ပကဒုးလီၤဝဲဒ်သိးသိးလီၤမ့ၢ်နီၤ. အဃိသတးဒီး အဝဲန့ၣ် တၢ်တခါန့ၣ် ပမ့ၢ်ကွၢ်လၢတၢ်ကတိၤလၢအလၢာ်န့ၣ် သုးမုၢ်ဒိၣ်န့ၣ် နဟံးန့ၢ်တၢ်ကမၣ်တသ့ဘၣ်မ့ၢ်နီၤ. ဟံးတၢ်ကမၣ်တသ့အခီပညီမတၤလဲၣ် အဝဲသ့ၣ်န့ၣ်သးဆူၣ် သူၣ်ဆူၣ်သးဂဲၤလၢဖံးတၢ်မၤတၢ်လၢ ထံကီၢ်ဒီးပှၤကလုာ်အဂီၢ်ဒီးဒုးတၢ်လီၤ. အဝဲသ့ၣ်န့ၣ်ဟ့ၣ်လီၤသးတဲာ်တဲာ်ပျုၢ်ပျုၢ်လီၤ. အီၣ်ဘၣ်တဘျီဘျီ တအီၣ်ဘၣ်တဘျီဘျီ ဘၣ်အိၣ်လၢတၢ်ဖှီၣ်တၢ်နးလၢပစိၤတၢ်ဃၣ်အကျါလီၤ. တၢ်နာ်က့န့ၣ် တၢ်လၢအလိၣ်ဒိၣ်န့ၣ် တၢ်သးပှၢ်လၢတၢ်ကတီၢ်ခိၣ်ရိၣ်မဲတပှၢ်န့ၣ်လီၤ. တဲလိၤလိၤအဝဲန့ၣ်မ့ၢ်နီၤ. ခီဖျိလၢ မ့မ့ၢ်ကွၢ်လၢသုးမုၢ်ဒိၣ်တၢ်ဖီလာ်တပၤန့ၣ် အတၢ်ဃူတၢ်ဖိးန့ၣ်အိၣ်လီၤမ့ၢ်နီၤ. သ့ၣ်တၢ်နၢ်ပၢၢ်လိာ်သးန့ၣ်အိၣ် တၢ်မၤသကိးတၢ်န့ၣ်ဃူဃူဖိးဖိး ဒီးမ့ၢ်ပှၤလၢပၢၢ်ဆၢထီၣ်တၢ်ဒ်သိးသိးန့ၣ် ပအဝဲန့ၣ်မ့ၢ်တၢ်ဂံၢ်တၢ်ဘါတခါဃီ ဒီးပမ့ၢ်ကွၢ်လၢ မ့တမ့ၢ်ပှၤလၢအထီဒါက့ၤပှၤကလုာ်ဒီး ဟဲက့ၤခးက့ၤပှၤကလုာ်ဘၣ်န့ၣ်နီၤ အဂ့ၤလီၤ. တမံၤအီၤဒ်န့ၣ် လၢတၢ်ဖီခိၣ်အီၤဒ်န့ၣ် ကဘၣ်အဝဲကဘၣ်သ့ၣ်တဖၣ်န့ၣ် ကဘၣ်ဃူဘၣ်ဖိးယံမ့ၢ်နီၤ. သုးမုၢ်ဒိၣ်ဃူဖိးလံတၢ်ဖီခိၣ်မ့ၢ်တဃူတဖိးဘၣ်န့ၣ် တၢ်ဃူတၢ်ဖိးအိၣ်ဒီးတညီစ့ၢ်ကီးဘၣ်နီၤ. အဝဲန့ၣ် အဝဲခဲသုးမုၢ်ဒိၣ်ခံကပၤလၢနီၤ အဝဲသ့ၣ် အဝဲဟူးဂဲၤဝဲ ဟူးဂဲၤဝဲဒီး အဝဲသ့ၣ်ကဝီၤညါဒ်တၢ်ဒုးကဲထီၣ်ဝဲဒၣ်မ့ၢ်နီၤ လၢအဝဲဒၣ်တီၤကလ့သဝီဖဲဖဲန့ၣ် ဒီးပှၤလၢအိၣ်လၢဟီၣ်ကဝီၤဖဲန့ၣ်တဖၣ်ကသ့ၣ်ညါလီၤနီၤ လၢဖဲဝဲကၠၤအ့စ့ၣ်ကၠံတၢ်ပၢနီၤ မုၢ်ဒိၣ် နီၤ အဝဲဒၣ်လီၤဝဲဒၣ်လၢဘူးလၢအဝဲဒၣ် ပကတဲလၢမီၤလမံၤအပၢ်လံမ့ၢ်နီၤ ဘူးဝဲဒၣ်ပီၣ်လဲၣ်နံၤတကပၤ ဘူးဝဲလၢန့ၣ်ပၤလံ ဒီးအဝဲန့ၣ်ပတဲအိၣ်လၢသုးက့ဃုတၢ်ပၢတကပၤန့ၣ်လီၤမ့ၢ်နီၤ ကါကျဲဝါလံတပၤအဃိန့ၣ် အဃိသတးဒီးခဲခဲအံၤန့ၣ် အဝဲတၢ်ဒုးကဲထီၣ်ဝဲဒိၣ်ဒိၣ်မုၢ်မုၢ်အဆၢကတီၢ် ဘၣ်ဆၣ်သနာ်က့ တၢ်လီၢ်လၢဖဲဖဲပသ့ၣ်ညါဘၣ်လၢအမ့ၢ်ဝဲဒၣ်နီၤ အဝဲဒၣ်ကၠၤအ့စ့ၣ်ကၠံ ဒီးမုၢ်ဒိၣ်အဘၢၣ်စၢၤန့ၣ် ဒီးကျဲမုၢ်ဖီခိၣ်လၢအမ့ၢ်ဆီနခွါဟီၣ်ကဝီၤ ဖဲန့ၣ်စ့ၢ်ကီးလၢအပူၤကွံာ်န့ၣ် ပသ့ၣ်ညါလၢ KNLA သုးပာ်ဖှိၣ်တကပၤလဲၤထီၣ်မၤန့ၢ်ဝဲစ့ၢ်ကီး ပၢၤကီၢ်တၢ်လီၢ်ဖဲန့ၣ်တဖျၢၣ်စ့ၢ်ကီး အဃိသတးဒီးခဲခဲအံၤ တဝီၤညါအံၤစ့ၢ်ကီးန့ၣ် တၢ်ဒုးကဲထီၣ်ဝဲဒၣ်လံန့ၣ်လီၤ. တၢ်ဒုးကဲထီၣ်ဝဲဒၣ်လၢပသ့ၣ်ညါဝဲဒၣ်လၢဂီၤခီ 5 နၣ်ရံၣ် အဆၢကတီၢ်န့ၣ် တၢ်နုာ်လီၤခးဝဲဒၣ်မီၤစိရိၤသုးပၢၤကီၢ်တၢ်လီၢ် ဘၣ်ဆၣ်သနာ်က့န့ၣ် တၢ်အိၣ်သးလဲၤက့ၤလဲၤသးဒ်လဲၣ် ကမၤက့ၤသးဒ်လဲၣ်အီၤဒ်န့ၣ် ပကကွၢ်ကဒါလၢတၢ်မ့ၢ်ခုၣ်လီၤကဘၣ်လီၤခဲကဒီး တၢ်အိၣ်သးလၢကလဲၤသးသ့ၣ်တဖၣ်စ့ၢ်ကီး ဒီပုၢ်ဝဲၢ်လၢ အမၤန့ၢ်တၢ်ကစီၣ်အဆိတဖၣ်ဒီးကပာ်ဖျါထီၣ်က့ၤဝဲတၢ်ဂ့ၢ်တၢ်ကျိၤလၢခံကအိၣ်ဝဲလၢ channel အဂၤသ့ၣ်တဖၣ်စ့ၢ်ကီး မ့မ့ၢ်ယၤဒီး ယတယာ်တဘၣ်ဒံးဘၣ်မ့ၢ်နီၤ အဝဲမ့ၢ်ဘၣ်လၢယမံကမၣ်သးလံအဆၢကတီၢ်ဒီး အဝဲဒၣ်ယမ့ၢ်ဘၣ်ပာ်လၢလီၢ်ခံဒီးကပာ်လီၤသ့ သနာ်က့ဒီးခဲခဲအံၤအဆၢကတီၢ်န့ၣ် တၢ်ဂ့ၢ်ဝဲအံၤမ့ၢ်တၢ်ကဲထီၣ်သးနီၢ်ကီၢ်လံနီၤ တဝီၤညါအံၤ 2022 လါ November 21 သီ ဂီၤခီ 5 နၣ်ရံၣ် လၢကညီကီၢ်တကပၤ လၢအဝဲန့ၣ် ကညီနီၣ်ထိၣ်မးလီၤ ကီၢ်မုၢ်နုာ်တကပၤဒီး ခဲခဲအံၤန့ၣ်မ့ၢ်ဝဲဒၣ် 21 သီဟါလီၤခီ လၢတပၤန့ၣ်မ့ၢ်ဝဲဒၣ် 21 သီဂီၤခီ ဒီးတၢ်ဒုးန့ၣ်ကဲထီၣ်ဝဲ ဒီးတၢ်နုာ်လီၤခးဝဲမီၤစိရိၤသုးပၢၤကီၢ်လၢအမ့ၢ်ဝဲ KTLA ဒီး KNLA သုးပာ်ဖှိၣ်နုာ်လီၤခးဝဲဒၣ်န့ၣ်လီၤ. အဃိသတးဒီးပၣ်ဃုာ်စ့ၢ်ကီးဒီးသုး အဝဲ ဒီးကရၢလၢအဂၤစ့ၢ်ကီးပာ်ဖှိၣ်ဃုာ်သးအိၣ်ဝဲစ့ၢ်ကီးန့ၣ်လီၤ. အဃိသတးဒီးတၢ်လၢတၢ်အဝဲတၢ်ဆၢကတီၢ်ဒီးကမ့ၢ်ဒၣ်ထဲလီၤဒီပုၢ်ဒီဝဲၢ်မ့ၢ်နီၤ. အဃိန့ၣ် တၢ်ဂ့ၢ်ဝဲအံၤယဆိကမိၣ်န့ၣ် ယတဘၣ်သးတဲဒံးဘၣ်မ့ၢ်နီၤ. ဘၣ်မနုၤအဃိလဲၣ် တၢ်ကဲထီၣ်သးဖၢမုၢ်န့ၣ် ပမ့ၢ်တဲတဂ့ၤဘၣ်. သနာ်က့န့ၣ် ပကွၢ်လၢဖဲသ့ၣ်တဖၣ်ဟးလံ ပယီၤဒုန့ၣ် ပျၢ်လီၤလံလီၤဒုန့ၣ်လၢန့ၣ် အဝဲပှၤခိးပှၤရှဲဒီဒူၣ်လီၤဒုန့ၣ် ယဆိကမိၣ်န့ၣ် ပှၤသ့ၣ်ညါတၢ်အိၣ်သးလံမ့ၢ်နီၤ. အဃိသတးဒီးလၢပကညီဖိသ့ၣ်တဖၣ်စ့ၢ်ကီးန့ၣ် ပလိၣ်ဘၣ်စ့ၢ်ကီး ပပှၤကလုာ်ကညီဖိသ့ၣ်တဖၣ် လၢအအဲၣ်ဘၣ်ပှၤကလုာ်သ့ၣ်တဖၣ် သုးမုၢ်သံၣ်ဘိသ့ၣ်တဖၣ်ဒီးသု လၢသုတၢ်စူၢ်တၢ်နာ်အဖီခိၣ်မ့ၢ်နီၤ, သုတၢ်စူၢ်တၢ်နာ်ပှၤလၢအဲၣ်ဘၣ်သ့ၣ်တဖၣ်အဂီၢ်န့ၣ် ပှၤလၢအတဘၣ်သးကနၣ်ဃုာ်ဘၣ်အဃိန့ၣ် ပတကွဲဆူၣ်န့ၢ်ဝဲသ့ၣ်စ့ၢ်ကီးဘၣ်မ့ၢ်နီၤ. လီၤဆီဒၣ်တၢ်ပပှၤကလုာ်ကညီဖိလၢအအဲၣ်ဘၣ်ပှၤကလုာ် ဒီးသုးမုၢ်သံၣ်ဘိနီၤ လီၤဆီဒၣ်သိၣ်ဒူစိသ့ၣ်တဖၣ် လၢတၢ်မဲာ်ညါန့ၣ်မ့ၢ်နီၤ ဘၣ်ကွၢ်ဆၢၣ်မဲာ်တၢ်ကပၤပၤနီၤ, တၢ်အီၣ်တၢ်အီမ့ၢ်ဂ့ၤ တၢ်ဖှီၣ်တၢ်နးမ့ၢ်ဂ့ၤ တၢ်လဲလိာ်သးသမူလၢထံကီၢ်ဒီးပှၤကလုာ်အဂီၢ်မ့ၢ်ဂ့ၤန့ၣ် ပကသ့ၣ်နီၣ်လၢသုတၢ်စူၢ်တၢ်နာ်အဖီခိၣ်နီၤ. ခဲအံၤန့ၣ် မ့ၢ်ဒၣ်တၢ်ဒုးကဲထီၣ်ဝဲဒၣ်ဖၢမုၢ်ဒံးအဆၢကတီၢ်အဃိသတးဒီး တၢ်အိၣ်သးဒ်လဲၣ်ဒ်လဲၣ်ဟီဒ်န့ၣ် ယတဲသုလၢခဲလၢာ်ဘၣ်နီၤ. အဃိသတးဒီး အဝဲဝံသးစူၤဘၣ်ကိးဂၤဒဲးမ့ၢ်နီၤ. အဃိသတးန့ၣ် အဝဲခိးကနၣ်က့ၤလၢတၢ်မ့ၢ်ဝံၤမ့ၢ်တဲာ်ကဲကၢဒီး ဒီပုၢ်ဒီဝဲၢ်လၢအမၤဝဲ channel သ့ၣ်တဖၣ် ဒီးကပာ်ဖျါထီၣ်ဝဲကအိၣ်ဝဲလီၤမ့ၢ်နီၤ. ဒီးဒိးန့ၢ်ဘၣ်ဝဲတၢ်ကစီၣ်သ့ၣ်တဖၣ်န့ၣ် အဃိသတးဒီး မ်သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ်မ့ၢ်ဂ့ၤမ့ၢ်နီၤ, ခရံာ်ဖိဘါသီခါ ဗုဒ္ဓဘာသာ မိၢ်လုၢ်ပၢ်လၢ် အီၣ်ဃဲၤကွဲကလၤ ဘါဖီဘါမနုၤလဲၣ်ဒီး သုတၢ်စူၢ်တၢ်နာ်အဖီခိၣ်ဒီး မ်သုသ့ၣ်နီၣ်သုပှၤကလုာ် လၢတၢ်ဘါထုကဖၣ်ဒီး ထဲဒၣ်သုးမုၢ်ဒိၣ်တကးဘၣ် ဒီးကမျၢၢ်သ့ၣ်တဖၣ်စ့ၢ်ကီး လၢအိၣ်လၢဟီၣ်ကဝီၤဝဲန့ၣ် မီၤစိရိၤအတၢ်စုဆူၣ်ခီၣ်တကးလၢဟဲတၢၤလီၤလၢတၢ်ဖီခိၣ်မ့ၢ်ဂ့ၤ ဟဲသဂၢၢ်လၢတၢ်ဖီလာ်သ့ၣ်တဖၣ်မ့ၢ်ဂ့ၤန့ၣ် မ်ကပူၤဖျဲးဒီးပပှၤကလုာ်တၢ်ဘၣ်ဒိဘၣ်ထံးအဂ့ၤကတၢၢ်န့ၣ် မ့ၢ်ပတၢ်ဆၢမုၢ်လၢ်စ့ၢ်ကီးန့ၣ်လီၤ. အဃိသတးန့ၣ် ဒီပုၢ်ဒီဝဲၢ် ဟါလၢအဂ့ၤကိးဂၤဒဲးမ့ၢ်နီၤ, အိၣ်ဆူၣ်ချ့ကိးဂၤဒဲး အိၣ်ခိးကွၢ်က့ၤတၢ်ဂ့ၢ်ဝဲဒီးတကတၢၢ်ဒံးဘၣ်မ့ၢ်နီၤ, ယဆိကမိၣ်န့ၣ် အဝဲကဟဲဖျါထီၣ်လီၤ. တၢ်ဒုးဝဲဒုးမ့ၢ်လီၤနီၤ, အဝဲန့ၣ်အီၤဒုးန့ၣ် အခီပညီန့ၣ် အဝဲပှၤတနီၤနီၤန့ၣ် ယမ့ၢ်တဲလၢ KTLA အီၤဒီး အဝဲသ့ၣ်သးတမုာ်ဘၣ်, ယမ့ၢ်တဲလၢ KNLA အီၤသးတမုာ်ဘၣ်. တၢ်တခါန့ၣ် တမ့ၢ်တၢ်နီတမံၤဘၣ် ဒီပုၢ်ဒီဝဲၢ်နီၤ, တၢ်နီၢ်နီၢ်န့ၣ် ကမ့ၢ်ဒၣ်လၢ KTLA မ့ၢ်ဂ့ၤ KNLA မ့ၢ်ဂ့ၤ ပှၤတဖုအီၤလၢအီၣ်မ့ၤတကပီၤဒီးဒုးသကိးပယီၤလံ, ဒုးသကိးသုးမီၤစိရိၤလံန့ၣ် ပကဘၣ်ပာ်သးလၢအဝဲသ့ၣ်ဖီခိၣ်လိၤလိၤဘျီဘျီမ့ၢ်နီၤ. ပမ့ၢ်တဲတၢ်ဒိ KTLA က့ၤဝဲလၢပယီၤကျါဟဲခးတၢ်ကီၢ်သူလ့ၤယဲဒီး အဝဲန့ၣ်ဒုးတမံၤမ့ၢ်နီၤ, အဝဲန့ၣ်အီၤဒုးန့ၣ်တမံၤ အဝဲန့ၣ် ဒ်သိး BGF မ့ၢ်ဂ့ၤနီၤ ပတဲတၢ်လိၤလိၤမ့ၢ်နီၤ, ဒ်သိး Peace Council နာ်က့ၤသ့ၣ်န့ၣ် အတဂၢၢ်တကျၢၤစ့ၢ်ကီးဘၣ်မ့ၢ်နီၤ, ဒ်သိး DKBA နာ်က့ၤန့ၣ် အိၣ်တက့ၢ်တအိၣ်တက့ၢ်ဒီး တဂၢၢ်တကျၢၤစ့ၢ်ကီးဘၣ်အဃိသတးန့ၣ် အဝဲဒၣ်လၢအဂၢၢ်ကျၢၤန့ၣ် အိၣ်တနီၤလီၤမ့ၢ်နီၤ. အဝဲန့ၣ်မ့မ့ၢ် KTLA အီၤဒုးန့ၣ် ပကွၢ်ဒီးခးပယီၤလိၤလိၤလီၤမ့ၢ်နီၤ, တထီဒါက့ၤပှၤကလုာ်ဘၣ်, ဒီးခံမံၤတမံၤအီၤဒုးန့ၣ် KNLA တကပၤစ့ၢ်ကီး သနာ်က့ဒီး လၢတၢ်ဂ့ၢ်တၢ်ကျိၤအမံၤအဖီခိၣ်ဒီးတၢ်ကရဲးကစဲးန့ၣ် အိၣ်ဒီးအဝဲသ့ၣ်တၢ်ကမဲာ်အိၣ်စ့ၢ်ကီးလီၤမ့ၢ်နီၤ. အဝဲန့ၣ်တၢ်သ့ၣ်တဖၣ်န့ၣ် ပကဘၣ်ဘှီရှဲလၢအချ့ ဒီးတၢ်လၢကဘၣ်လဲၤထီၣ်လဲၤထီ တၢ်လၢတၢ်ဃူတၢ်ဖိးတၢ်ပနီၣ်အီၤဒုးန့ၣ် ပကဘၣ်ဟ့ၣ်ဂံၢ်ဟ့ၣ်ဘါလၢအကျိၤအကျဲလၢအဘၣ်မ့ၢ်နီၤ. အဃိသတးဒီး မ်ပပှၤကလုာ်သုးမုၢ်ဒိၣ်ခဲလၢာ်မ့ၢ်ဒၣ်တၢ်တဖုဃီလီၤမ့ၢ်နီၤ, ပမ့ၢ်ကွၢ်ဒီးမ့ၢ်ဒၣ်နီၣ်တယၢ်တဘ့ၣ်ဃီ တၢ်ဖီလာ်တၢ်ဂဲၤဆၢထၢၣ်တၢ်တဖုဃီန့ၣ် ပကြၢးဟ့ၣ်ဂံၢ်ဟ့ၣ်ဘါဒ်သိးသိးလီၤမ့ၢ်နီၤ. သနာ်က့န့ၣ် အဝဲလၢပှၤတဂၤအတၢ်ဖံးတၢ်မၤတဘၣ်ဘၣ်ဒီး ပသုတကွၢ်ပှၤလၢအအါဂၤသ့ၣ်တဖၣ်အတၢ်ဟူးတၢ်ဂဲၤတဂ့ၤမ့ၢ်နီၤ. အဝဲန့ၣ်ပကဆိကမိၣ်ထံလၢအဖီခိၣ်မ့ၢ်နီၤ. မ့ၢ်တဘၣ်လၢခိၣ်ဒီးတဲလၢခိၣ် မ့ၢ်တဘၣ်လၢပျဲၢ်ဒီးတဲလၢပျဲၢ်လိၤလိၤမ့ၢ်နီၤ. အဃိသတးန့ၣ် အဝဲယမုၢ်လၢ်လၢပပှၤကလုာ်ခဲလၢာ်ကမ့ၢ်ဒၣ်တၢ်တမံၤဃီ ကအိၣ်ဃူအိၣ်ဖိးလိာ်သး ကမၤနၢၤတၢ်လၢအဆိအချ့န့ၣ် တၢ်မုၢ်လၢ်စ့ၢ်ကီးန့ၣ်လီၤ. နၤလၢကိးဂၤဒဲး ဒီပုၢ်ဒီဝဲၢ်ကိးဂၤဒဲး ဟါလၢအဂ့ၤ, bye bye.